နၤလၢအဂ့ၤ နၤလၢအဂ့ၤ တမူတကိးဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ်ဒီး ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ The Reporter တခါ, တၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်လၢမဟါတနံၤ ဖဲ 12 2 2024, တၢ်ဆၢကတီၢ်ခီဒုတပာ်ဖျါဘၣ်. အဝဲကွဲးဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်ဒ်အံၤ တဲဝဲဒၣ်လၢ ผู้นำ KNU ไม่เห็นด้วยแก๊ง call center ใช้รัฐกะเหรี่ยงเป็นฐานก่ออาชญากรรม ขอทุกชาติร่วมปราบปราม หวั่นเป็นภัยแทรกซ้อนปัญหาชายแดนไทยเมียนมา တဲဝဲဒၣ်လၢကီၢ်သူလ့ၤခိၣ်နၢ်သ့ၣ်တဖၣ်န့ၣ် တထံၣ်ဃုာ်ဝဲဒၣ်ဘၣ် လၢပှၤလၢအလံၣ်အီၣ်လီအီၣ်တၢ် လၢ online ပူၤသ့ၣ်တဖၣ်န့ၣ် သူဝဲဒၣ်ကညီကီၢ် ကဲဝဲဒၣ်အ center အဃိသတးန့ၣ် ကီၢ်သူလ့ၤခိၣ်နၢ်သ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ ဃ့ထီၣ်ဝဲဒၣ် ထံကီၢ်ကိးဘ့ၣ်ဒဲး လၢကမၤစၢၤ ဒ်သိးဒီးပကမၤလီၤမုၢ်လီၤမၢ်ထဲးကွံာ် တၢ်လံၣ်အီၣ်လီအီၣ်သ့ၣ်တဖၣ်အံၤ အဂံၢ်အဘိခဲလၢာ်ခဲဆ့ တဲဝဲဒၣ်, ဒီးအဝဲအံၤန့ၣ် တဲဝဲဘၣ်ယိၣ်ဝဲဒၣ်လၢကကဲထီၣ်ဝဲဒၣ် တၢ်ကီတၢ်ခဲ တၢ်လီၤပျံၤလီၤဖုးလၢထံဆၢကီၢ်ဆၢခံဘ့ၣ်အဘၢၣ်စၢၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီး The Reporter အတၢ်ကစီၣ်န့ၣ် လဲၤသံကွၢ်ဝဲဒၣ်ကီၢ်သူလ့ၤခိၣ်နၢ်ခံဂၤ, တိခိၣ်တဂၤန့ၣ် ပဒိၣ်တီနံၤ, ခံဂၤတဂၤန့ၣ် သုးခိၣ်စံလ့, တမံၤဂ့ၤတလါဂ့ၤ တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ်လၢဒ်သိးဒီး တၢ်ကစီၣ် The Reporter အဝဲပာ်ဖျါထီၣ်ဝဲဒၣ်အသိးလီၤ. တၢ်လၢ The Reporter န့ၣ် အဝဲဟဲနုာ်လီၤဝဲဒၣ် လၢမဲဆီးဟီၣ်ကဝီၤအံၤ အဝဲမၤဖျါကုၢ်လဲးထီၣ်ဝဲဒၣ် call center တၢ်လံၣ်အီၣ်လီအီၣ်လၢအအိၣ်သူၣ်လီၤအသးလၢစွ့ကိကိၣ် ဒီးလၢ KK Park သ့ၣ်တဖၣ် အတၢ်ဟူးတၢ်ဂဲၤ လၢကညီကီၢ်လၢမၠၣ်ဝတံၤတကပၤ အိၣ်လိၤလိာ်သးဒီးဝ့ၢ်မဲဆီး တဲဝဲခါခါအံၤ တၢ်လီၢ်ခံတီၤန့ၣ်ဒီး ပှၤလၢအလံၣ်အီၣ်လီအီၣ်ဆၣ်ဖဲန့ၣ်သ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤဂီၢ်မုၢ်ဂီၢ်ပၤအဂီၢ်လီၤ. ဖဲန့ၣ်န့ၣ်ဒီး အိၣ်ဝဲဒၣ်ပှၤသူ computer လၢတၢ်လံၣ်အီၣ်လီအီၣ်သ့ၣ်တဖၣ်, တၢ် phone ဟးလံၣ်အီၣ်လီအီၣ်ပှၤဂုၤပှၤဂၤသ့ၣ်တဖၣ်, ပၣ်ဃုာ်စ့ၢ်ကီးဒီး scammer သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် အဝဲဒၣ် The Reporter လဲၤသံကွၢ်ဝဲဒၣ်ပဒိၣ်စီၤတီနံၤ အဝဲကဲဝဲဒၣ်ကီၢ်သူလ့ၤ ပှၤကတိၤတၢ်ပၢ, အဝဲစံးဝဲဒၣ်ဒ်အံၤ, ပဒိၣ်တီနံၤန့ၣ် အဝဲတဲဝဲဒၣ်ဒ်အံၤ, တဲဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးအခီၣ်ထံးခီၣ်ဘိသ့ၣ်တဖၣ်န့ၣ် အဟဲသးလၢပယီၤသုး အတၢ်ဖံးတၢ်မၤန့ၣ်လီၤ. ဘၣ်မနုၤဃိသးလဲၣ် တဲဝဲ လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် လၢညါအပူၤကွံာ်န့ၣ်ဒီး အိၣ်ဝဲဒၣ်လၢပယီၤ အတၢ်အံးထွဲကွၢ်ထွဲဖီလာ် ပယီၤအတၢ် control ဖီလာ်, ဒီးဖဲန့ၣ်န့ၣ်ဒီး တဲဝဲဒၣ် လၢ BGF တကပၤဃီန့ၣ်ဒီး ပကတဲတ့ၢ်မးလၢအဝဲမ့ၢ်ပှၤလၢအံးထွဲကွၢ်ထွဲန့ၢ်ဝဲဒၣ် ပယီၤသုးအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တဲဝဲဒၣ် အဃိသတးဒီးန့ၣ် ပှၤကိးနီၢ်ဂၤဒဲးလီၤ. လီၤဆီဒၣ်တၢ်ပယီၤန့ၣ် အသုဝဲသ့ၣ်တဖၣ်သ့ၣ်ညါဝဲဒၣ်ဂ့ၤလီၤ လၢအသုဝဲသ့ၣ်တဖၣ်မၤမတၤဒုလဲၣ်န့ၣ်လီၤ. အဃိသတးဒီးန့ၣ် ပဒိၣ်စီၤတီနံၤတဲဝဲဒၣ် နအဲၣ်ဒိးမၤ နအဲၣ်ဒိးမၤဒီးနမၤလီၤ. အဃိသတးဒီးန့ၣ် တဲဝဲ တၢ်လၢအရ့ဒိၣ်ကတၢၢ်န့ၣ် တဲဝဲပယီၤသုး ဖဲန့ၣ် မ့ၢ်တအိၣ်လၢၤဘၣ်န့ၣ် တၢ်သ့ၣ်တဖၣ်အံၤ ကလီၤမၢ်ပိာ်ဝဲဒၣ်ပယီၤသုးသ့ၣ်တဖၣ်အခံန့ၣ်လီၤ. အခီပညီန့ၣ်ဒီး ပယီၤသုးလၢအိၣ်လၢဟီၣ်ကဝီၤဖဲန့ၣ် ပၢတၢ်ပြးတၢ် အိၣ်ဒံး အိၣ်ဒီးအစိအကမီၤဒံး. အဃိသတးဒီးန့ၣ်ဒီး ဖဲအသုဝဲသ့ၣ်တဖၣ်အိၣ်ဒီးအစိကမီၤဒံးန့ၣ် အသုဝဲသ့ၣ်တဖၣ်မၤတၢ်သ့ဒံးလီၤ. အဃိသတးန့ၣ် တုၤမ့ၢ်လၢပယီၤသုးဖဲန့ၣ် မ့ၢ်ဘၣ်တၢ်ခးဖျိးကွံာ်အီၤနီၢ်ကံၣ်ဂီၤခဲလၢာ်ခဲဆ့ဘျီန့ၣ် လီၤတံၢ်တဲဝဲဒၣ် နတၢ်လီၢ်တၢ်ကျဲသ့ၣ်တဖၣ်အံၤ အိၣ်သူၣ်လီၤအသးတသ့လၢၤဘၣ်, ကလီၤမၢ်ပိာ်ထွဲဝဲဒၣ် ပယီၤသုးအခံန့ၣ်လီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ, တဲဝဲဒၣ်လၢ ပတသ့ၣ်ညါနၢ်ပၢၢ်ဘၣ်, ဘၣ်ဃးဒီးပယီၤသုးအတၢ်ကူၣ်ထီၣ်ဖးလီၤဒ်လဲၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်, ဒီးမ့မ့ၢ်လၢပဝဲဒၣ်သ့ၣ်တဖၣ်န့ၣ်ဒုး တဲဝဲဒၣ်လၢပတအဲၣ်ဒိး ဒုးကဲထီၣ်တၢ်ဘံဘူတၢ်သဘံၣ်သဘုၣ်လၢကညီဖိကဒဲကဒဲအဘၢၣ်စၢၤဘၣ် တဲဝဲ. အဃိသတးန့ၣ် ခါခါအံၤန့ၣ်ဒီး ပဂုာ်ကျဲးစၢးဃဲၣ်လီၤဘှါစဲ တၢ်ဂ့ၢ်တၢ်ကျိၤ တၢ်ကီတၢ်ခဲသ့ၣ်တဖၣ်န့ၣ် လၢတၢ်ပလီၢ်သူၣ်ပလီၢ်သး ကယီကယီကလာ်လီၤ. ဒ်သိးဒီးတဲဝဲသးပာ်ဖျါထီၣ် ဖဲနံၣ်စးထီၣ်ဖဲအပူၤကွံာ်န့ၣ်လီၤ. ပအဲၣ်ဒိးမၤသကိးတၢ်ဒီးတရူး, ပအဲၣ်ဒိးမၤသကိးတၢ်ဒီးယိၤ တဲဝဲ. အဃိသတးဒီးန့ၣ် တဲဝဲဒၣ်လၢ ပှၤသ့ၣ်တဖၣ်န့ၣ် မ့ၢ်တမၤသကိးတၢ်ဒီးပှၤဘၣ်ဒီး ပမၤတၢ်တသ့နီတမံၤစ့ၢ်ကီးဘၣ်. အဝဲန့ၣ် တဲဝဲဒၣ်တမ့ၢ်ထဲလၢ တဘၣ်မ့ၢ်တၢ်မၤသကိးလၢဟဲထီၣ်ပာ်ဖျါထီၣ်တဲ တၢ်ကတိၤသၢထံၣ်လွံၢ်ထံၣ်ဝံၤဘျီဒီးဝံၤတမ့ၢ်ဘၣ်. ကဘၣ်မ့ၢ်တၢ်မၤသကိးလၢ တၢ်ဟံးထီၣ်ဖီၣ်ထီၣ်ဒီးမၤသကိးနီၢ်နီၢ်ကီၢ်ကီၢ်တက့ၢ်. အဝဲန့ၣ် ပဒိၣ်စီၤတီနံတဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပဒိၣ်တီနံစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢ เรายืนยันว่านโยบายของ KNU ชัดเจน คือไม่อนุญาตให้มีการพนัน တဲဝဲဒၣ်ကီၢ်သူလ့ၤန့ၣ်ဒုး ပ confirm လီၤ. ကီၢ်သူလ့ၤန့ၣ် အဝဲဒၣ်တအိၣ်ဒီးတၢ်ဘျၢတဟ့ၣ်စ့ၢ်ကီးတၢ်ခွဲးတၢ်ယာ်လၢ ကဒုးအိၣ်ထီၣ်ဝဲဒၣ်တၢ်တၤကျိၣ်တၤစ့ တၢ်လံၣ်အီၣ်လီအီၣ်ဒ်အံၤဘၣ်, တၢ်လံၣ်အီၣ်လီအီၣ်လၢအတကဆှီဒ်အံၤဘၣ်သ့ၣ်တဖၣ်ဘၣ်, မ့ၢ်တၢ်လၢပတူၢ်လိာ်အီၤတသ့ဘၣ် တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒီး ပှၤလၢအမၤသကိးတၢ်ဒီးပယီၤခါခါအံၤန့ၣ်ဒီး မ့ၢ်ကဒီးဝဲဒၣ်ပှၤကညီတဒူၣ်စ့ၢ်ကီး, အဃိသတးဒီးန့ၣ်ဒီး ဒ်သိးဒီးအဝဲကတိၤဝဲဒၣ်ဖဲမုၢ်ကၢၢ်န့ၣ် တဲဝဲဒၣ်လၢပတအဲၣ်ဒိးကဲထီၣ်တၢ်သဘံၣ်သဘုၣ်လၢကညီဖိကဒဲကဒဲအဘၢၣ်စၢၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ပလိၣ်ဘၣ်လၢထံဂုၤကီၢ်ဂၤ ကဆီၣ်ထွဲမၤစၢၤပှၤ ဒီးပကမၤလီၤမၢ်ကွံာ် တၢ်အၢတၢ်သီအလီၢ်အကျဲသ့ၣ်တဖၣ်အံၤ သ့ဝဲဒၣ်န့ၣ်လီၤ. အဝဲန့ၣ်လၢပဒိၣ်တီနံတကပၤ အဝဲပာ်ဖျါထီၣ်ဝဲဒၣ်ဒီး The Reporter ပှၤမၤတၢ်ကစီၣ်န့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်လဲၤသံကွၢ်ကဒီးဝဲဒၣ်လၢပဒိၣ်စံလ့ တဘျီကဒီး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပဒိၣ်စံလ့ဒုး သုးခိၣ်စံလ့ဝံသးစူၤ ဒ်သိးဒီးပသ့ၣ်ညါအသိးလီၤ. အဝဲဒၣ် မ့ၢ်ဝဲဒၣ် Karen National Defense Organization အခိၣ်ကျၢၢ်ခါခါအံၤ သုးခိၣ်စံလ့တဲဝဲဒၣ်ဒ်အံၤ, တဲဝဲလီၢ်ကဝီၤဖဲန့ၣ်န့ၣ် မ့ၢ်လီၢ်ကဝီၤလၢပှၤအါဖု ဘံဘူဘၣ်ထွဲဖဲန့ၣ်န့ၣ် ဖဲန့ၣ်န့ၣ် ပၣ်ဃုာ်စ့ၢ်ကီး အဝဲဒုးယကတဲညီလိၤလိၤလီၤ. ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်အသိး တဲဝဲပၣ်ဃုာ်ဝဲဒၣ်ဒီး BGF, ပၣ်ဃုာ်ဝဲဒၣ် DKBA, ပၣ်ဃုာ်စ့ၢ်ကီးဝဲဒၣ်ဒီး SAC ဒ်အမ့ၢ်ဝဲဒၣ်ပယီၤ ပဒိၣ်ခါခါအံၤတဖုအံၤ. အဃိသတးဒီးန့ၣ် တဲဝဲဒၣ်နမ့ၢ်လဲၤကးပှၤဖဲန့ၣ်သ့ၣ်တဖၣ်န့ၣ်ဒီး အဝဲစူးဝ့ၢ်စူးဝီၤန့ၢ်လိာ်သး အခီပညီန့ၣ် တအဲၣ်ဒိးအၢၣ်လီၤဝဲဒၣ်နီတကပၤဘၣ်. ဘျီန့ၣ် သုးခိၣ်စံလ့တဲဝဲဒၣ်လၢ ဒ်ပမ့ၢ်ဝဲဒၣ် KNDO အသုးအဃိန့ၣ် ပမူပဒါန့ၣ် အိၣ်လၢပကဘၣ်အံးထွဲကွၢ်ထွဲဝဲဒၣ် ပှၤသဝီဖိသ့ၣ်တဖၣ်လီၤ. အဃိသတးဒီးတၢ်လၢအဘၣ်ဒိဘၣ်ထံး ပှၤသဝီဖိမ့ၢ်ကဲထီၣ်အသးန့ၣ် ပကဘၣ်ဟဲက့ၤဃဲၣ်လီၤဘှါရှဲကွံာ် တၢ်ဂ့ၢ်ကီလၢအကဲထီၣ်သးသ့ၣ်တဖၣ်န့ၣ် တဲဝဲသးနးတပှၢ်လၢမုၢ်တနံၤန့ၣ်ဒီးခါဆူညါန့ၣ် တၢ်ခူသူၣ်လၢ အဝဲဒၣ်ဘၣ်တၢ်ကးဘံးကးဘၢဃာ်ဝဲဒၣ်သ့ၣ်တဖၣ်န့ၣ်ဒီး ကဖျါထီၣ် ကဖျါထီၣ်လီၤဒီးပကသ့ၣ်ညါ တဲဝဲဒၣ် ဖဲန့ၣ်န့ၣ် မ့ၢ်မတၤမၤမတၤမၤ အခီပညီမတၤတဂၤပၣ်ဃုာ်ပၣ်ဂီၢ်လဲၣ် မုၢ်တနံၤန့ၣ် ကဖျါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢပဝဲဒၣ်ကီၢ်သူလ့ၤခီန့ၣ်ဒုး တဲဝဲဒၣ်လၢ တၢ်ကစီၣ်ဟးထီၣ်ဝဲ တဲဝဲဒၣ်လၢကီၢ်သူလ့ၤအကျါတနီၤ ပၣ်ဃုာ်ပၣ်ဂီၢ်စ့ၢ်ကီး သုးခိၣ်စံလ့တဲဝဲဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤန့ၣ် အိၣ်ဝဲဒၣ်လၢပလူၤဃုသ့ၣ်ညါ ပလူၤဃုသ့ၣ်ညါလီၤ. ဘၣ်မနုၤအဃိသတးလဲၣ် တဲဝဲဒၣ် လၢတၢ်နီၢ်ကီၢ်န့ၣ်ဒုး ပတအဲၣ်ဒိးဟ့ၣ် ပှၤလၢအကဲ ပှၤလၢအဘၣ်ထွဲဒီးကီၢ်သူလ့ၤသ့ၣ်တဖၣ်န့ၣ် ကလဲၤဘံဘူဒီးတၢ်လီၢ်တၢ်ကျဲဖဲန့ၣ်ဘၣ်. အဝဲန့ၣ် မ့ၢ်တၢ်တဂ့ၤဘၣ်, မ့ၢ်တၢ်လၢပတကြၢးမၤဘၣ်, ဒီးအဂၤတခါတဲဝဲဒၣ် ကီၢ်သူလ့ၤ အိၣ်ဒီးအတၢ်ဘျၢ အတၢ်နဲၣ်လီၤတဲာ်တဲာ်ဖျုးဖျုး လၢပတဟ့ၣ်အခွဲးလၢတၢ်ဒ်န့ၣ်သ့ၣ်တဖၣ်ကအိၣ်ထီၣ်လၢပတၢ်လီၢ်တၢ်ကျဲဘၣ်. အခီပညီတၢ်လံၣ်အီၣ်လီအီၣ်သ့ၣ်တဖၣ်အကလုာ်အကလုာ်န့ၣ် ပတအိၣ်ဒီးပ policy ပတအိၣ်ဒီးပတၢ်ဘျၢ လၢပကဒုးအိၣ်ထီၣ်တၢ်လီၢ်တၢ်ကျဲသ့ၣ်တဖၣ်လၢပထံလီၢ်ကီၢ်ပူၤဘၣ်. ဝံၤဘျီန့ၣ်လၢအကတၢၢ်န့ၣ်ဒီး တၢ်ကစီၣ်န့ၣ် သံကွၢ်ကဒီးဝဲဒၣ် သုးခိၣ်စံလ့, သုးခိၣ်စံလ့စံးဆၢဝဲဒၣ်ဒ်အံၤ တဲဝဲဒၣ် စုနၢဖဲလဲၣ်တဘိလဲၣ် မ့ၢ်တဂ့ၤဘၣ်န့ၣ် ပကဘၣ်ဒီၣ်တၢၤကွံာ်အီၤ. အဃိသတးဒီးန့ၣ် ပှၤလၢအတဂ့ၤဘၣ်သ့ၣ်တဖၣ် မ့ၢ်အိၣ်လၢကီၢ်သူလ့ၤအပူၤန့ၣ်ဒီး ပှၤသ့ၣ်တဖၣ်န့ၣ် ကမၤဟးဂီၤစ့ၢ်ကီးဝဲဒၣ် ကီၢ်သူလ့ၤအမံၤ အဃိ တဲဝဲဒၣ် ပကဒုးဟးဂီၤ ပကီၢ်သူလ့ၤအမံၤလၢပှၤခံဂၤသၢဂၤဒ်အံၤန့ၣ် ပတတူၢ်လိာ်ဘၣ်. အဃိသတးဒီးန့ၣ် တဲဝဲဒၣ် အနီၢ်ကီၢ်န့ၣ်ဒုး တၢ်လီၢ်တၢ်ကျဲဖဲန့ၣ်န့ၣ် အိၣ်ဒုးအိၣ်ဝဲဒၣ်လၢကီၢ်သူလ့ၤအတၢ်ပၢပူၤစဲဃဲၤ တဲဝဲဒၣ် ဘၣ်ဆၣ်နာ်က့ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကီၢ်ကၠီၣ်တဲၣ် ကဘၣ်မၤစၢၤ ဃဲၣ်လီၤဘှါကဲစၢၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤစ့ၢ်ကီးတက့ၢ်. အဝဲန့ၣ် KNDO အခိၣ် သုးခိၣ်ဆံလ့ အဝဲပာ်ဖျါထီၣ်ဝဲဒၣ်ဒီး The Reporter ပှၤမၤတၢ်ကစီၣ်ဖိန့ၣ်လီၤ. အဝဲန့ၣ်ဒီး ပကနၣ်လၢပဒိၣ်တီနံၤတဲဝဲဒၣ်ဒီး အဘၣ်ကိးထံၣ်ဒဲးက့လီၤ. ပကနၣ်ဒီးလၢသုးခိၣ်ဆံလ့တဲဝဲဒၣ်ဒီး အဘၣ်ဒီးကိးထံၣ်ဒဲးက့လီၤ. အဃိသတးဒီးန့ၣ်ဒီး ပကဘၣ်အိၣ်ခိးကွၢ်ကဒါက့ၤလီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ် ပကမၤက့ၤအီၤဒ်လဲၣ်, အိၣ်ဒုးအိၣ်လၢကညီအတၢ်ပၢပူၤစဲဃဲၤ, အဃိသတးဒီးန့ၣ်ဒီး ခိၣ်နၢ်ခံဂၤလၢာ် သုးခိၣ်ဆံလ့မ့ၢ်ဂ့ၤ ပဒိၣ်တီနံၤမ့ၢ်ဂ့ၤ တထံၣ်ဃုာ်ဝဲဒၣ်ဘၣ် လၢတၢ်လီၢ်သ့ၣ်တဖၣ်အံၤ ကအိၣ်သူၣ်လီၤဆီလီၤဝဲဒၣ်အသးလၢကီၢ်သူလ့ၤအတၢ်ပၢပူၤ အသုဝဲသ့ၣ်တဖၣ် တထံၣ်ဃုာ်ဝဲဒၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အိၣ်က့ၤဝဲဒၣ်တခါလီၤ လၢခါဆူညါ ယဆိကမိၣ်သးတၢ်လီၢ်တၢ်ကျဲဒ်အံၤ မ်အသုတအါထီၣ်လၢၤတဂ့ၤ, မၤပှဲၤန့ၢ်ဘၣ်လံ ဟ့ၣ်အခွဲးလၢၤတဂ့ၤ. ပဘၣ်တဲဘၣ်ပဖိပလံၤ ပှၤကညီကိးဖုဒဲးလီၤ. DKBA ဧါ KNU ဧါ မတၤဒုလဲၣ် BGF ပဘၣ်တဲလိာ်သးလီၤ. ပမ့ၢ်ကညီကဒဲကဒဲလီၤ ဝံသးစူၤတဲအီၤ တၢ်လီၢ်တၢ်ကျဲဒ်အံၤဒုး ပဒုးအိၣ်ထီၣ်တသ့လၢၤဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ဟးဂီၤ ပထံပကီၢ်မံၤယ့ၣ် တဲညီလိၤလိၤ ဟးဂီၤပှၤကညီအကီၢ်မံၤဖးဒိၣ်ညါ, အိၣ်လၢယိၤဒိၣ်ကီၢ် ယိၤဒိၣ်ကျဲၤဝံၤဘျ့လံခဲခါအံၤ အိၣ်က့ၤလၢကညီကီၢ်လီၤ. အိၣ်က့ၤလၢပကဘၣ်မၤဘျ့က့ၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပမ့ၢ်ပာ်ဃာ်ဒ်အံၤ တံၢ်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  ပတဟူးပတဂဲၤဘၣ်ဒုး ပှၤကစိာ်စွဲ ပှၤကဆိကမိၣ်လၢပပၣ်ဃုာ်လီၤ. တၢ်နမၤတဘူၣ်နီတခီဒီး ခဲကီးပှၤကတဲကန့ၣ်လီၤ. နဟူးထီၣ်တဘူၣ်နီတခီလၢၤဒီး မ့ၢ်နဘၣ်သးပာ်အါထီၣ်အခီဧါ, မ့ၢ်နန့ၢ်ဘၣ်တၢ်ဘၣ်ဘျုးတမံၤမံၤခီဧါ, ပှၤတနီၤဒုးကတဲဝဲဒၣ်ကန့ၣ်လီၤ. လၢယိၤဒိၣ်တကပၤန့ၣ် ယဆိကမိၣ်သးလၢ အဝဲဒၣ်တဃ့တၢ်မၤစၢၤဘၣ်, အခါဘၣ်ဝဲဆဲးထူလီၤ. တပျ့ၤတပျ့ၤဝဲဒၣ်ဖျိးကတီၤလံ, အိၣ်က့ၤလၢပထံပကီၢ်တကပၤလီၤ. ပဟ့ၣ်ဂံၢ်ဟ့ၣ်ဘါက့ၤပခိၣ်ပနၢ်သ့ၣ်တဖၣ်, ယဆိကမိၣ်သးလၢပမ့ၢ်မၤနီၢ်ကီၢ်န့ၣ်ဒုးအိၣ်ဝဲတသ့ဘၣ်, တဲညီလိၤလိၤ. ဘၣ်ဆၣ်နာ်က့ဒီး ခဲခါအံၤဒုး ပနၢ်ဟူဒုးတရူးလၢအသုဝဲအိၣ်ဝဲဒၣ်လၢကိကိၣ် စွ့ကိကိၣ်သ့ၣ်တဖၣ်မ့ၢ်ဂ့ၤ လၢ KK Park သ့ၣ်တဖၣ်မ့ၢ်ဂ့ၤ ပှၤသ့ၣ်တဖၣ်န့ၣ် အိၣ်ဒီးအပှၤကၠီၤကျိနၤဧၢ ပှၤတဂၤဧၢ, အိၣ်ဒီးအပှၤကဟုကယာ်တၢ်လၢခူပူၤဝ့ၢ်ပူၤန့ၣ် ခးကျိသ့ကနၤလီၤ. ပှၤသ့ၣ်တဖၣ်န့ၣ် အိၣ်ဒီး sniper မုၢ်နီၤ, နလဲၤတရံးတရူးဖဲတဘူးတယံၤ ထံၣ်ကၠိနၤယါနၤနပဲလီၤ. အဃိသတးဒီး တၢ်ဒ်န့ၣ်သ့ၣ်တဖၣ်န့ၣ် အနီၢ်ကီၢ်န့ၣ် တကြၢးဟ့ၣ်အခွဲးဘၣ်လၢတိခိၣ်လံ လၢတၢ်ပှၤလဲၤစးထီၣ်ဟံးထူၣ်တိခိၣ်တထူၣ်လံ အကြၢးဘၣ်နမၤကူလီၤကွံာ်လံ. နပာ်ပာ်တုၤလၢဖးဒိၣ်ဖးထီဒ်သိးလၢတၢ်ဆါအၢန့ၣ် ဂဲၤနယါက့ၤတဘျါလၢၤဘၣ်, နယါက့ၤတန့ၢ်လၢၤဘၣ်. ခါခါအံၤဖးထီဖးယွဲၢ်ထီၣ်လံဒ်ဧါ, တဘၣ်တၢ်တဲတဲထီထီဂီၢ်, ပှၤကတဲလီၤလီၤသ့ထီၣ်ပသး, ထဲထဲအံၤလီၤ. အဝဲန့ၣ်မ့ၢ်ဝဲဒၣ် The Reporter အတၢ်ကစီၣ် လၢအဝဲပာ်ဖျါထီၣ်ဝဲဒၣ်ခိၣ်နၢ်ခံဂၤ အတၢ်ကတိၤန့ၣ်လီၤ. ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.